ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မုၢ်နၤယီၤလံနီၤ, နၣ်ရံၣ် 10 ဘျဲၣ်, ဒီးယအိၣ်ဒီးတၢ်ကစီၣ်ကိၢ်ကိၢ်လၢၤလၢၤခါတခါ တနၣ်ရံၣ်တထီၣ်ဘးဒံးဘၣ်, လၢပနံးဒံးလီၤ. တၢ်ဂ့ၢ်တၢ်ကျိၤကဲထီၣ်သး, တၢ်လၢကတဲမး တၢ်ကစီၣ်တခါအံၤ ယလဲၤကွၢ်ဝဲဒၣ်လၢ စူးထံဆါ live, live ဝဲဒၣ်တကတၢၢ်ဒံးဘၣ်, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဝဲအံၤန့ၣ် ဘၣ်တၢ်ရၤလီၤလၢဟီၣ်ခိၣ်ဒီဘ့ၣ်လၢဆၢကတီၢ်ခါအံၤအီၤ, ခဲမုၢ်ဆ့ၣ်နကနၢ်ဟူဘၣ်အါဒံး လၢမတၤမနုၤဃိလဲၣ်. အဲၣ်ဒိးတဲမးတၢ်ကစီၣ်တၢ်လၢအတကြၢးကဲထီၣ်သးလၢ South Korea အကီၢ်ဘၣ် ဆၢကတီၢ်ခါအံၤ, တၢ်လၢတကြၢးကဲထီၣ်သးလၢ South Korea အကီၢ်လၢဆၢကတီၢ်ခါအံၤဘၣ်, ဘၣ်မတၤဒ်လၢပစံးဒ်န့ၣ်လဲၣ်. တၢ်လၢ South Korea န့ၣ် အဝဲဂုာ်ကျဲးစၢး ဂဲၤပျုၢ်ဂဲၤဆှးဒီး ဒုးတၢ်ဒီးတၢ်ထီဒုၣ်ထီဒါ ဒုးတၢ်ဒီးသုးအတၢ်စိတၢ်ကမီၤ ထူၣ်ဖျဲးထီၣ်က့ၤ ဒီးအဝဲဒၣ် ဂဲၤဆၢထၢၣ်ဒုးလဲၤထီၣ်လဲၤထီအသးလၢ democracy တၢ်ကဲထီၣ်သးလၢတနၤညါအံၤ မ့ၢ်ဝဲဒၣ်တဟါညါအံၤမး မ့ၢ်ဝဲဒၣ်သုးဂုာ်ဆူၣ်ဝဲတၢ်စိတၢ်ကမီၤ, ကၠီၣ်တဲၣ်သူဝဲ รัฐประหาร กฎอัยการศึก, တၢ်လၢ กฎอัยการศึก န့ၣ် တပျဲဝဲပှၤဟးထီၣ်ဟးလီၤဘၣ်, ပကိးမးလၢ curfew တၢ်တြီဝဲပှၤကမျၢၢ်ဖိ လၢတၢ်လီၢ်တၢ်ကျဲ ဒီးလၢမုၢ်ခံတၢ်နၤတမီၣ်န့ၣ် ဆၢကတီၢ်တမီၣ်န့ၣ် ဒီးတၢ်လီၢ်တၢ်ကျဲအရ့ဒိၣ်ရ့ဒိၣ်, ဒီးလီၤဆီဒၣ်တၢ် ပမ့ၢ်ကွၢ်လၢတၢ်ဂီၤဒီးခါခါအံၤ ပှၤ live စဝဲန့ၣ် တၢ်လၢပှၤခိရံယါဖိန့ၣ် အတပျံၤတၢ်ဘၣ်, အိၣ်ဒီးတၢ်ဒူတၢ်ဃိၤလီၤ. အဝဲသ့ၣ် ကျဲးစၢးဒိဝဲဒၣ် တၢ်ဂီၤမူလၢအဖိဒီးပျၢ်ထီၣ်ဝဲဒၣ်လၢ social media ဒီဒူၣ်လၢတနၤညါတီၢ်ပူၤအံၤ, ကဲထီၣ်ဝဲတၢ်သဂၢၢ်လိာ်သးဒီးသုးဒီးပၢၤကီၢ်သ့ၣ်တဖၣ်, ဘၣ်မတၤဒုလဲၣ်, ကီၢ်ခိၣ်လၢအမံၤလၢ Yoon တဂၤန့ၣ်နီၤ, ပတဲမး General Yoon တဂၤန့ၣ် အဝဲဟ့ၣ်လီၤဝဲတၢ်ကလုၢ်မၢသုးနုာ်လီၤသ့ဝဲဒၣ်တၢ်စိတၢ်ကမီၤလၢဘျီၣ်ဝါအပူၤ ခါအံၤအီၤ, မၢဝဲတၢ်နုာ်လီၤသ့တၢ်စိတၢ်ကမီၤဒီး ဘျီၣ်ဝါကရူၢ်ဖိ ကနုာ်လီၤလဲၤနုာ်လီၤလၢဘျီၣ်ဝါပူၤတန့ၢ်ဘၣ်, ဒီးပှၤလၢအအိၣ်တ့ၢ်လံတၢ်ကိးပူၤသ့ၣ်တဖၣ်ဟးက့ၤထီၣ်တန့ၢ်ဘၣ်နၤဧၢ, ဘၣ်တၢ်ပံးဃာ်အကျဲအကပိာ် ဟးက့ၤထီၣ်တန့ၢ်ဘၣ်. တၢ်ဂ့ၢ်တၢ်ကျိၤန့ၣ် တရၢကွၢ်ပၠးကွၢ် စူးထံဆါ live ပဲာ်ထံနီၤဖးဝဲဒၣ်န့ၣ် မ့ၢ်ဝဲဒၣ်စးထီၣ်ခီၣ်ထံးလၢ Yoon ကီၢ်ခိၣ်တဂၤအံၤ အဝဲဒၣ်စူဝဲဒၣ် တၢ်ဃုထၢ လၢတၢ်ဃုထၢသီထီၣ်ကဒီးတဘျီန့ၣ် အဝဲဒၣ် တဒိးန့ၢ်တၢ်မၤနၢၤဘၣ်, ပကတဲမးစူ အဃိသတးန့ၣ် အဝဲပှၤလၢအနၢၤသ့ၣ်တဖၣ်န့ၣ် မ့ၢ်ပှၤလၢအအိၣ်တခီပၤဒီးအီၤ တထံၣ်ဃုာ်ဒီးအီၤဘၣ်. အဃိသတးန့ၣ် အဝဲပျံၤဝဲဒၣ်တၢ်စိတၢ်ကမီၤတခါအံၤ ကဆီတလဲသးအဃိသတးန့ၣ်, ဒီးမ့ၢ်တၢ်လၢအတကြၢးကဲထီၣ်သးလၢ democracy အထံကီၢ်ဒ်သိး Korea လၢအမ့ၢ်ထံကီၢ်လဲၤထီၣ်လဲၤထီ South Korea ဘၣ်န့ၣ်လီၤ. ဒီးစီၤစီၤ ပကတဲမးလၢဘျီၣ်ကရူၢ် member အဘျီၣ်ဝါကရူၢ်သ့ၣ်တဖၣ်န့ၣ် ဟူးဂဲၤတန့ၢ်ဘၣ်. ဘၣ်တၢ်တြီအီၤသုးနုာ်လီၤလၢ ထံပူၤကီၢ်ပူၤဒီးကျဲမုၢ်ပူၤန့ၣ်, ဘၣ်ဃးလၢတၢ်ဟူးတၢ်ဂဲၤလၢထံရူၢ်ကီၢ်သဲးကိးကပၤဒဲးန့ၣ် မၤတန့ၢ်ဘၣ်. ဒီး party ဖးသ့ၣ်တဖၣ်လၢအအိၣ်လၢ South Korea ကီၤလံၤတၢ်န့ၣ် ဟူးဂဲၤတသ့ဘၣ်, တဘၣ်ဟူးဂဲၤဘၣ်, တၢ်သိၣ်တၢ်သီဃံးဃီၣ်ဒီးကျၢၤမုာ်ဆူလီၤ. ဒီးတၢ်ကစီၣ်သန့ ဒီးပှၤလၢအမၤတၢ်ကစီၣ်သ့ၣ်တဖၣ် ဘၣ်တၢ် control ခဲလၢာ်ခဲဆ့ တကးဒံးဘၣ် ကသံၣ်သရၣ်မ့ၢ်ဂ့ၤ nurse မ့ၢ်ဂ့ၤ လၢအအိၣ်လၢတၢ်ဆါဟံၣ်လၢအဟးထီၣ်လၢတၢ်ချၢဒီးဟးထီၣ် ဟ့ၣ်ထီၣ်တၢ်ထံၣ်သ့ၣ်တဖၣ်န့ၣ် ကဘၣ်က့ၤနုာ်လီၤမၤက့ၤဝဲတၢ်လၢတၢ်ဆါဟံၣ်အပူၤ, မ့ၢ်တမၤဘၣ်န့ၣ် ကဘၣ်တၢ်ဖီၣ်အီၤဒီး ဒၢနုာ်အီၤလၢတၢ်ဒုးဃာ်အလီၢ်, တလိၣ်သူအီၤဝဲဒၣ်ထံကီၢ်တၢ်ဘျၢလၢၤဘၣ်. အခီပညီထံကီၢ်တၢ်ဘျၢဟးဂီၤလံတထံၣ်ညါ တသူအီၤထံကီၢ်တၢ်ဘျၢဘၣ်, သူအီၤဝဲဒၣ် ประธานาธิบดี Yoon အတၢ်ကလုၢ်, ဒီးတကးဒံးဘၣ် ประธานาธิบดี ယူၤန့ၣ် ပာ်ထီၣ်ဝဲဒၣ်သုးခိၣ်ဖးဒိၣ်လၢက control တၢ်ဂ့ၢ်တခါအံၤတဂၤသီသံၣ်ဘှဲနီၤ လၢအမံၤဝဲဒၣ်လၢ အိၣ်ခိးယကွဲးနီၣ်နီၤ ပၣ်အၣ်စူ ကမ့ၢ်ဝဲဒၣ်သုးခိၣ်ဖးဒိၣ်လၢ က control တၢ်ဂ့ၢ်တဘျီညါအံၤ အိၣ်ဒီးတၢ်စိတၢ်ကမီၤခဲလၢာ်ခဲဆ့ လၢသုးကိးကပၤဒဲး လၢထံမ့ၢ်ဂ့ၤ လၢမူဖးဖီမ့ၢ်ဂ့ၤ လၢဟီၣ်ခိၣ်ဒ့မ့ၢ်ဂ့ၤ အဝဲမ့ၢ်တၢ်လၢအကဲထီၣ်သးလၢ South Korea လၢ ပှၤ ထံကီၢ်လၢလဲၤထီၣ်လဲၤထီဒီးတကြၢးလၢကကဲထီၣ်သးစ့ၢ်ကီးဘၣ်. ဒီးတမံၤဒီးန့ၣ် တၢ်လၢကီၢ်ခိၣ်ယူၣ်တဂၤအံၤ အဝဲလဲၤဘၣ်ဘျီးဘၣ်ဒါလီၤဝဲသးဒီး ကပၢ် အပှၤ တၢ်ပၢတၢ်ပြးသ့ၣ်တဖၣ် ပကတဲမးလၢ အဟူးထီၣ်ဟူးလီၤ ဒီးအနၢၤတၢ်သ့ၣ်တဖၣ် ဒီးတကးဒံးဘၣ် ပှၤလၢအမၤနၢၤဝဲဒၣ်ပဒိၣ်အပှၤလၢတၢ်ဃုထၢတဘျီညါအံၤ တကဲလီၤသးစ့ၢ်ကီးဘၣ်. တၢ်လၢအလီၤဆီန့ၣ် မ့ၢ်ဝဲဒၣ်ပှၤ South Korea န့ၣ် တကဲဝဲဒၣ်ပှၤကပၢ် တကဲယ့ၤပူၤဘၣ်. ဘၣ်မနုၤလဲၣ် အိၣ်လၢတၢ်စံၣ်စိၤတဲစိၤလၢခံလၢပျၢၤန့ၣ် ယ့ၤပူၤဟဲလီၤလၢအဝဲသ့ၣ်ထံကီၢ်န့ၣ် မၤအၢမၤသီဝဲ ပကွၢ်ညီညီဖဲပီၣ်လိထူအဆၢကတီၢ်န့ၣ် နမ့ၢ်ထံၣ်ယိၤထူဒီးကပၢ်န့ၣ် ဒီးယ့ၤပူၤန့ၣ်ဘၣ်လံ. ခိရံယါန့ၣ် အိၣ်ဃူဝဲဒၣ်လၢယိၤတကပၤလီၤ. တအိၣ်ဃူယ့ၤပူၤဘၣ်. ဘၣ်မနုၤလဲၣ် ပာ်ဝဲဒၣ်လၢအဝဲသ့ၣ်အဒုၣ်အဒါ ဒီးပာ်ဝဲဒၣ်ပှၤလၢအလဲၤရ့လိာ်သးဒီးယ့ၤပူၤန့ၣ် မ့ၢ်ဒၣ်ပှၤလၢအထီဒါက့ၤထံကီၢ်န့ၣ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် တၢ်ဃုထၢဝံၤအလီၢ်ခံန့ၣ် တၢ်ဟူးတၢ်ဂဲၤအိၣ်ဝဲဒၣ်တဘျုးမံၤညါ. အဃိသတးန့ၣ် ပှၤလၢအဖီၣ်စိကမီၤလီၢ်လံၤတဂၤလၢအမ့ၢ်ဒံးဝဲဒၣ်ကီၢ်ခိၣ်တဂၤအံၤ ကအိၣ်ဝဲဒၣ်ဒီးတၢ်ဘၣ်ယိၣ်ဘၣ်ဘှီ ဒီး ဆၢတဲာ်သူအီၤဝဲဒၣ်တၢ်စိတၢ်ကမီၤလၢအတကြၢးကဲထီၣ်သးဘၣ်ဒီး အတဘၣ်ကဲထီၣ်သးလၢထံလီၢ်ကီၢ်ပူၤလၢအမ့ၢ် democracy 100% ဒ်သိး South Korea ဘၣ်. သူဝဲဒၣ်တဲာ်တဲာ်ဖျုးဖျုးလီၤ. အဃိန့ၣ်ပကတဲဒ်လဲၣ်နီၤ တၢ်မၤလၢ ခိရံယါအကီၢ်ခိၣ်ယူၣ်မၤဝဲခါအံၤန့ၣ် မ့ၢ်ဝဲဒၣ်တၢ်ဟံးန့ၢ်ဝဲကီၢ်ကၠီၣ်တဲၣ် အရူအသဲး တၢ်ဖံးတၢ်မၤအလါအတၢ်ဖျဲးခဲလၢာ်ခဲဆ့ ဘၣ်ဃးတၢ်သ့တၢ်စိတၢ်ကမီၤတခါအံၤ တအူဃီလီၤ. ဒီးတမံၤဃီစ့ၢ်ကီး ပကတဲမး အိၣ်အိၣ်လၢ တၢ်စိတၢ်ကမီၤအဖီလာ်တကဲလၢၤဘၣ် အဲၣ်ဒိးကဲထီၣ် democracy ဒီးကဲထီၣ်ဝဲလၢလၢပှဲၤပှဲၤဒီး ခါအံၤက့ၤကဒါက့ၤဝဲဒၣ်လၢတၢ်စိတၢ်ကမီၤအလီၢ်လံၤန့ၣ်လီၤ. ပမ့ၢ်ကွၢ်ခါအံၤနီၤ သနာ်က့ ခဲမုၢ်ဆ့ၣ်ဧါ ခဲတဆ့ၣ်ဧါဒီး တၢ်ကတိၤလီၤသ့ၣ်တဖၣ် တၢ်ကစီၣ်မ့ၢ် update အသးဒီး ကဟဲတဲပၠးအါထီၣ်ဂ့ၤဒီပုၢ်ဝဲၢ်မ့ၢ်နီၤ. ခါအံၤဒုးတဲအါအါဒုးတဲတသ့ဒံးဘၣ် အိၣ်ဝဲဒၣ်လၢ တၢ်ဘံဘူစှၤသၢ အ့ၣ်လိာ်ကျါလိာ် သုးလဲၤ control ဝဲဘၣ်ခးသံဒီးခးသံလီၤ. တပာ်ဝဲဘၣ်. ဒီးပှၤ South Korea တဖၣ်တပျံၤတၢ်သံစ့ၢ်ကီးဘၣ် တအဲၣ်ဒိးက့ၤက့ၤလၢတၢ်စိတၢ်ကမီၤအလီၢ်လံၤဒ်သိးလၢညါဘၣ်. တကသံတပူၤဒၣ်ဃီ ဒီပုၢ်ဝဲၢ်နီၤ, ကဘၣ်သံတပူၤဒီးခဲမုၢ်ဆ့ၣ်နကွၢ်ဝဲလၢတၢ်ကစီၣ်န့ၣ်, အဝဲသ့ၣ်တဖၣ်န့ၣ် တပျံၤဘၣ်. ဒူကိၢ် သဂၢၢ်ဒီး ပှၤကၠီၣ်စုကဝဲၤနာ်က့ တပျံၤဝဲဘၣ် ပှၤထံဖိကီၢ်ဖိတဖၣ်အံၤ. ဒီးတမံၤတမံၤဒီး ဒီပုၢ်ဝဲၢ်မ့ၢ်နုာ်လီၤကွၢ်လၢတၢ်ကစီၣ်ဒီးကထံၣ်ဝဲမး, ခါခါအံၤဒုး ယတဲအါတဲတသ့ဒံးဘၣ် တၢ်တလီၤတံၢ်လီၤဆဲးဒံးဘၣ်. ဘၣ်ဆၣ်တၢ်ကဲထီၣ်သးမ့ၢ်ဝဲဒၣ် ကီၢ်ခိၣ်ဟ့ၣ်လီၤတၢ်ကလုၢ်လၢမၢဝဲသုးသ့ဝဲဒၣ်ထံဖိကီၢ်ဖိအတၢ်စိတၢ်ကမီၤဒီး အပှၤခိၣ်ပှၤနၢ်လၢ ပတဲယၤလဲၣ် member စီၤစီၤသ့ၣ်တဖၣ်လၢ party သ့ၣ်တဖၣ် လၢအအိၣ်တခီတကပၤဒီးပဒိၣ်န့ၣ်လီၤ. ခဲလၢာ်ခဲဆ့ မ့ၢ်တုၤလၢတၢ်သ့တၢ်စိတၢ်ကမီၤကအံၤ တၢ်သိၣ်တၢ်သီန့ၣ် ကဘၣ်တၢ်ကွဲးတလဲအီၤ. တၢ်ခါအံၤမးတသူလၢထံကီၢ်အတၢ်ဘျၢလၢၤဒီး ကွၢ်ဖဲတၢ်ကလုၢ်လီၤန့ၣ် ကဲလီၤ. ဘၣ်တီတီဘၣ်ဖီဖီဘၣ်ခးသံခးသံ, ထံဖိကီၢ်ဖိနာ်က့ဘၣ်တြီဆၢဒီးအဝဲ တတူၢ်စိဘၣ်ဒီး တၢ်ဟးဂူာ်ဟးဂီၤ ကၠီၣ်တဲၣ်ကိးဝဲ การสูญเสีย ကဘၣ်ကဲထီၣ်သးနီၢ်ကီၢ်. သနာ်က့ဒီး တၢ်ဂ့ၢ်အအုၣ်သးလီၤတံၢ်လၢပှၤဘၣ်ဒိပှဲၤဂၤဘၣ်တၢ်မၤအီၤဒ်လဲၣ်, သုး သူတၢ်စိတၢ်ကမီၤဒီးသူတၢ်စုတၢ်ကဝဲၤတၢ်မနုၤလဲၣ်ဒီး ထံဖိကီၢ်ဖိ တဘၣ်သးဘၣ်န့ၣ် တြီဆၢဝဲလၢတၢ်ဂ့ၢ်ဒ်လဲၣ် ပတထံၣ်ဒံးဘၣ်. မ့ၢ်ဝဲတၢ်ကစီၣ်သီသံၣ်ဘှဲလၢကဲထီၣ်သး ဒီးပကလဲၤကွၢ်ဒီး update ခါဆူညါ နၤလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ဆူတၢ်မၤနၢၤဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.